တူၢ်လိာ်မုာ်နၤလၢ Karen Society of Nebraska နီၤ, ယမံၤမ့ၢ်ဝဲနီၢ်ပပၢ်, တနံၤညါအံၤ ပကဟဲတဲဘၣ်ဃးဒီးတၢ်ဂ့ၢ်လၢ အခိၣ်တီ စံးတၢ်အိၣ်ဆူၣ်ချ့လၢနီၢ်ဆံးခါနီၤ, စးထီၣ်လၢအိၣ်ဖျဲၣ်လီၤ တမတီၢ်တမတီၢ်တနံၣ်တနံၣ်တုၤလၢသးပှၢ်နီၤ, အဝဲကဲဝဲဒၣ်လၢ တၢ်လၢအရ့ဒိၣ်နီၤ. ဘၣ်ဆၣ်သနာ်က့ ပအိၣ်လၢဒဲကဝီၤလၢညါခါ ပအိၣ်လၢပထံပကီၢ်လၢကီၢ်ပယီၤမ့ၢ်ဂ့ၤ ပှၤကညီ state မ့ၢ်ဂ့ၤ လၢယိၤကီၢ်မ့ၢ်ဂ့ၤ ဒီးဘၣ်သ့ၣ်သ့ၣ် ပတစံးဘၣ်တၢ်အိၣ်ဆူၣ်အိၣ်ချ့သ့ၣ်တဖၣ်ဘၣ်ဒီဒူၣ်လီၤနီၤ. အဝဲ တၢ်ဘၣ်မနုၤလဲၣ် ဖဲန့ၣ်ခါ ပတသ့ၣ်ညါလၢပကြၢးဘၣ်စံးတၢ်အိၣ်ဆူၣ်အိၣ်ချ့ဧါ, အဝဲ မ့ၢ်ဆိးက့ဆါဘီတဘျီတဘျီမးလီၤ ပကလဲၤထံၣ်ဘၣ်လိာ်သးဒီး ကသံၣ်သရၣ်သ့ၣ်တဖၣ်နီၤ, ဒ်သိးကယါန့ၢ်ပတၢ်ဆါသ့ၣ်တဖၣ်, ဘၣ်ဆၣ်သနာ်က့ တုၤလၢပဟဲလၢထံကီၢ်ဖဲဖဲအံၤဘျီဒ်န့ၣ် ပထံၣ်လၢ အကဲဝဲတၢ်လၢအရ့ဒိၣ်တခါနီၤ, အဝဲ စးထီၣ်ထံကီၢ်လၢပှၤအိၣ်ဖျဲၣ်လီၤန့ၣ် ပှၤလဲၤစံးတၢ်အိၣ်ဆူၣ်အိၣ်ချ့လီၤနီၤ, တနံၣ်ဒီးတနံၣ်ဒိၣ်ထီၣ်တမတီၢ်ဒီးတမတီၢ်, ဒ်သိးအဝဲသ့ၣ်ကဆဲးဘၣ်ကကွဲးစ့သ့ၣ်တဖၣ် ဒီးကတြီတဒၢဝဲ တၢ်ဟူးတၢ်ဃၢ်သုတဟဲဘၣ်အီၤနးနး သုတဘၣ်တၢ်ဆါဒိၣ်ဒိၣ်မုၢ်မုၢ်တဂ့ၤနီၤ, အဝဲ အဃိန့ၣ် အဝဲသ့ၣ်လဲၤဝဲထံၣ်လိာ်သးဒီးကသံၣ်သရၣ်နီၤ, ဘၣ်ဆၣ် တၢ်ဂ့ၢ်ခဲလၢာ်န့ၣ် ပမ့ၢ်စံးဘၣ်တၢ်အိၣ်ဆူၣ်အိၣ်ချ့ဟီဒ်န့ၣ် အကဲဝဲတၢ်လၢ အတမၤအါထီၣ်တၢ်ဟူးတၢ်ဃၢ်တၢ်ဆူးတၢ်ဆါလၢ အဝဲပဖိဆံးသ့ၣ်တဖၣ် အဂီၢ်ဘၣ်နီၤ. တၢ်ဂ့ၢ်ခဲလၢာ်လၢတနံၤညါပကဟဲတဲန့ၣ် အဝဲပဒိးန့ၢ်ဘၣ်ဝဲတၢ်ဂ့ၢ်တၢ်ကျိၤဖဲ CDC တၢ်ကရၢကရိမ့ၢ်ဂ့ၤ AAP အတၢ်ကရၢကရိမ့ၢ်ဂ့ၤ အ website သ့ၣ်တဖၣ်န့ၣ် အပူၤန့ၣ်နီၤ. တကးဒံးဘၣ် ယနီၢ်ကစၢ်တၢ်လဲၤခီဖျိသ့ၣ်တဖၣ်နီၤ, ယလဲၤယဖိလၢတၢ်ဆါဟံၣ်ဒီး ယနီၢ်ကစၢ်လဲၤတၢ်ဆါဟံၣ်ဒီး ယတၢ်လဲၤခီဖျိသ့ၣ်တဖၣ်န့ၣ် ဒီးပဟဲတဲဟ့ၣ်သ့ၣ်ညါသကိးလိာ်သးန့ၣ်လီၤနီၤ. ဘၣ်သ့ၣ်သ့ၣ်နီၤ တၢ်သံကွၢ်ကအိၣ်ထီၣ်ဝဲအါမးလၢဘၣ်ဃးဒီး အဝဲစံးတၢ်အိၣ်ဆူၣ်အိၣ်ချ့တနံၣ်တဘျီန့ၣ်နီၤ. ဘၣ်ဆၣ်သနာ်က့အီၤဒ်န့ၣ် ပဃုထၢန့ၢ်ထဲဒၣ်လၢနွံထံၣ်လီၤနီၤ. နွံထံၣ်လၢပကဟဲတဲသကိးတဟါညါအံၤန့ၣ်နီၤ. ပမုၢ်လၢ်လၢ မုၢ်ဂၢ်ဖးတံၢ်ဒီပုၢ်ဝဲၢ်ကိးဂၤဒဲးနီၤ, အဝဲကကနၣ်သကိးနီၤ, ဝံသးစူၤဟ့ၣ်လီၤတၢ်ဆၢကတီၢ်တကဲး ကနၣ်သကိး တၢ်ဂ့ၢ်လၢဘၣ်ဃးဒီးစံးတၢ်အိၣ်ဆူၣ်အိၣ်ချ့တနံၣ်တဘျီမ့ၢ်ဒ်လဲၣ်နီၤ. အဝဲ တၢ်သံကွၢ်မ့ၢ်အိၣ်ထီၣ်နီၤ, မ့မ့ၢ်ဘၣ်ဘၣ်သးတဲပၠးဝဲ တၢ်ဂ့ၢ်လီၤဆီ ပကဘၣ်မၤဂ့ၤထီၣ်ဒ်လဲၣ် ဘၣ်တဲအါထီၣ်ဒ်လဲၣ် ပကြၢးဘၣ်သ့ၣ်ညါအါထီၣ်မနုၤလဲၣ်သ့ၣ်တဖၣ်န့ၣ် ဝံသးစူၤကွဲးလီၤဖဲတၢ်ဖီလာ်န့ၣ်နီၤ. ဘျီဒီးပကသ့ၣ်ညါထွဲဘၣ်ဝဲနီၤ. ပတဆိးက့ဆါဘီဒီး ဘၣ်မနုၤလၢပကဘၣ်လဲၤထံၣ်လိာ်သးလၢကသံၣ်သရၣ်လဲၣ်နီၤ. အဝဲတၢ်သံကွၢ်အိၣ်ထီၣ်ဝဲဒၣ်. အဃိန့ၣ် ဖဲလၢ ပှၤဖိသၣ်သ့ၣ်တဖၣ်န့ၣ် ဒီဒိၣ်ညါလၢအနီၢ်ဆံးခါ အဝဲသ့ၣ်အမိၢ်ပၢ်တလဲၤယံၤဘၣ်အီၤလၢတၢ်ဆါဟံၣ်ဘၣ်ဒီး အတလဲၤထံၣ်ဘၣ်ကသံၣ်သရၣ်ဘၣ်သ့ၣ်တဖၣ်န့ၣ် အိၣ်ဝဲဒီဒိၣ်နီၤ. အဝဲသ့ၣ်တဆဲးဘၣ်ကကွဲးစ့ဘၣ်. နာ်က့ဟီဒ်န့ၣ် ဖဲလၢ အမဲရကၤကီၢ်ပူၤဟီဒ်န့ၣ် တၢ်ကရၢကရိလၢ CDC မ့ၢ်ဂ့ၤ လၢ AAP မ့ၢ်ဂ့ၤနီၤ, အဝဲကသံၣ် doctor လၢဘၣ်ဃးဒီးဖိသၣ်သ့ၣ်တဖၣ်န့ၣ် အဝဲသ့ၣ်ထံၣ်ဝဲဒၣ်လၢ ဟ့ၣ်ဂံၢ်ဘါ ဟ့ၣ်ကူၣ်ဝဲဒၣ်လၢကြၢးဘၣ်လၢအဝဲသ့ၣ်န့ၣ် ကလဲၤစံးကွၢ်တၢ်အိၣ်ဆူၣ်အိၣ်ချ့နီၤ, အကြၢးဘၣ်လၢလဲၤဆဲးဘၣ်ကကွဲးစ့ ဒ်သိးဒီးတနံၣ်ဒီးတနံၣ်တဘျီ တနံၣ်တဘျီ အဝဲသ့ၣ်ကလဲၤစံးသးဘျီဒီး ကသံၣ်သရၣ်သ့ၣ်တဖၣ်န့ၣ် က update န့ၢ်အီၤမးမးယန့ၣ်မ့ၢ်နီၤ. အဝဲ ပစံးတၢ်အိၣ်ဆူၣ်အိၣ်ချ့လၢ ပတဆိးက့ဆါဘီဘၣ်နာ်က့န့ၣ် ပလဲၤထံၣ်လိာ်သးဒီး doctor န့ၣ် တၢ်တထံၣ်န့ၣ် အဝဲ doctor န့ၣ် အဝဲကကွၢ်ဝဲဒၣ်မ့ၢ်နီၤ, အဝဲ တၢ်တဂၤန့ၣ် အကြၢးဘၣ်ဆဲးကကွဲးစ့လံဧါနီၤ, အတၢ်ဒိၣ်ထီၣ်နီၢ်ထီထီၣ်ဘျီဒီး အဝဲအဃၢသ့ၣ်မတၤန့ၣ် မ့ၢ်အဘၣ်လိာ်သးဒီး အဝဲသ့ၣ်သးနံၣ်တၢ်ဒိၣ်ထီၣ်ယါနီၤ, အဝဲတကးဒံးဘၣ် တမ့ၢ်ထဲဒၣ်လၢနီၢ်ခိတၢ်ဒိၣ်ထီၣ်ဘၣ်, လၢအဝဲနီၢ် ခိၣ်နူာ်တပၤ တၢ်ဒိၣ်ထီၣ်သ့ၣ်တဖၣ်နာ်က့ မ့ၢ်အဘၣ်လိာ်သးယါနီၤ, ဘၣ်ဃးဒီး မ့ၢ်အကစၢ်ဟးဘၣ်လံယါနီၤ, မ့ၢ်အတၢ်နၢ်ပၢၢ် ပှၤမ့ၢ်ကိးအီၤသ့ၣ်မတၤ အဝဲကွၢ်ဃီၤယါ အသ့ၣ်ညါဝဲယါ, မ့ၢ်အသ့ၣ်ညါအယီၢ်လံယါ အသးနံၣ်ပှဲၤပှဲၤန့ၣ် အယီၢ်ယဲၢ်မၠိဧါ အသး ဖိနီၣ်ဂံၢ်နီၤ. အဃိန့ၣ် တၢ်သ့ၣ်တဖၣ်န့ၣ် မ့ၢ်အဝဲနၢ်ပၢၢ်ထဲထဲလဲၣ်နီၤ, အဝဲကသံၣ်သရၣ်န့ၣ် ကတဲပၠးဝဲ. နီၣ်ဂံၢ်ခံထံၣ်တထံၣ်ဟီဒ်န့ၣ် အဝဲကသံၣ်သရၣ်ဒီးမိၢ်ပၢ်နီၤ, အဝဲမ့ၢ်လဲၤထံၣ်သကိးလိာ်သးန့ၣ် လၢပှၤဖိသၣ်ဂီၢ်နာ်က့ အဝဲသ့ၣ်ကသ့ၣ်ညါဝဲဒၣ်က့ၤလၢ အီ ကြၢးဘၣ်စံးတၢ်အိၣ်ဆူၣ်အိၣ်ချ့လၢနီၢ်ဆံးခါမ့ၢ်နီၤ. ဘျီဒီး တၢ်ဖိသၣ်တဂၤန့ၣ် မ့ၢ်အအိၣ်ဆူၣ်အိၣ်ချ့ယါ, တၢ်ဖိသၣ်တဂၤဒီးတဂၤ တၢ်ဒိၣ်ထီၣ်တဒ်သိးဘၣ်န့ၣ်ဧါ. တနီၤနီၤဟီဒ်န့ၣ် အဝဲအိၣ်ဝဲဒီး အဝဲဘ့ၣ်သးတၢ်ဆါသ့ၣ်မတၤအိၣ်, တနီၤနီၤအိၣ်ဆူၣ်အိၣ်ချ့, တနီၤနီၤဟီအိၣ်ဝဲဒီး အဝဲတၢ်သးအ့တၢ်ဆါနီၤ, အကသါဃံးသ့ၣ်မတၤမး, တၢ်တကျါန့ၣ် အမၤတံာ်တာ်အဝဲသ့ၣ်တၢ်ဒိၣ်ထီၣ်ယံမးနီၤ, တနီၤနီၤဟီန့ၣ် အတၢ်ဒိၣ်ထီၣ်ဆံးလၢ်လံနီၤ, အတနီၣ်ထီၣ်ဒိၣ်ထီၣ်လၢထိတတြီၤဒီး အဒီပုၢ်ဝဲၢ်လၢဂၤအီၤနီၣ်ဒိၣ်နီၣ်ထီၣ်ဒီးအသးနံၣ်ပှဲၤပှဲၤ, အဃိန့ၣ် ပမ့ၢ်လဲၤစံးတၢ်အိၣ်ဆူၣ်အိၣ်ချ့တနံၣ်တဘျီန့ၣ် ကသံၣ်သရၣ်န့ၣ် အဝဲကကွၢ်ဝဲခဲလၢာ်လီၤ, ဘျီကစံးပၠးဝဲနီၤ, လၢဖိသၣ်တဂၤအံၤ တဂၤဒီးတဂၤ အဝဲ အတၢ်လီၤဆီလိာ်သးမး ဘျီဝဲဒၣ်န့ၣ် ပမိၢ်ပၢ် ပအိၣ်လၢဟံၣ် ပကဘၣ်ကွၢ်ဒ်လဲၣ် ပကသ့ၣ်ညါထွဲစ့ၢ်ကီးန့ၣ်မးနီၤ, အဝဲဒီးကးတထံၣ်ဟီဒ်န့ၣ် အဝဲ ပမ့ၢ်လဲၤစံးတၢ်အိၣ်ဆူၣ်အိၣ်ချ့မးမးနီၤ, ပမ့ၢ် ကသံၣ်သရၣ်န့ၣ် ကတဲာ်ကမၤလီၤန့ၢ်က့ၤပှၤ appointment လၢထံၣ်လိာ်သးလၢအီၤလၢ ကဆဲးန့ၢ်ဝဲ ကသံၣ်တြီတဒၢတၢ်ဆါနီၤ, ဒ်သိးပဖိန့ၣ် အသုတဘၣ် အဝဲ သုတဒိးန့ၢ်ဘၣ်တၢ်ဆူးတၢ်ဆါလၢနးနးတဂ့ၤ, လီၤဒီးတကးဒံးဘၣ်နာ်က့ သုတ အဝဲန့ၢ်ဘၣ် တၢ်ဟူးတၢ်ဃၢ်သ့ၣ်တဖၣ်တဂ့ၤနီၤ, ဒ်သိးဒီးအကအိၣ်ဆူၣ်အိၣ်ချ့ အကကဲဝဲတၢ်တြီတဒၢ ဒ်သိးဒီး အကအိၣ်ဆူၣ်အိၣ်ချ့အဂီၢ်မး သုတဆိးက့ဆါဘှီလၢနးနးတဂ့ၤအဂီၢ် ယန့ၣ်မးနီၤ. တၢ်သံကွၢ်ဒီးကးတထံၣ်န့ၣ် ပကဘၣ်လဲၤယုာ်ပဖိ လဲၤထံၣ်လိာ်သးဒီးကသံၣ်သရၣ်လၢကဆဲးဘၣ် အဝဲစံးတၢ်အိၣ်ဆူၣ်အိၣ်ချ့ ကဆဲးဘၣ်ကကွဲးစ့န့ၣ် မ့ၢ်ပှဲၤဘျီယဲလဲၣ်နီၤ, အဝဲသ့ၣ်န့ၣ် စးထီၣ်ဝဲလၢပဖိအိၣ်ဖျဲၣ်လီၤဝံၤနီၤ, ဖိအိၣ်ဖျဲၣ်လီၤဝံၤထံဂီၤန့ၣ် လၢတၢ်ဆါဟံၣ်န့ၣ် အဝဲ ကတဲဝဲကဆဲးကျိးဝဲဒီး အဝဲပကသံၣ်သရၣ်န့ၣ် ဟံၣ်ဖိဃီဖိကသံၣ်သရၣ်န့ၣ်ဘျီဒီး အကမၤန့ၢ်ဝဲ appointment လၢက့ၤစံးကဒါက့ၤတၢ်အိၣ်ဆူၣ်အိၣ်ချ့မးနီၤ, တၢ်တနွံန့ၣ် ဘၣ်စံးတၢ် ဘၣ်လဲၤထံၣ် doctor ဂီၢ်လံ ကကလဲၣ်ယဖိ အဝဲခီဖျိလၢ ဘၣ်သ့ၣ်သ့ၣ်ကကဲထီၣ်သးလၢတၢ်ဆူးတၢ်ဆါတမံၤမံၤနီၤ, ဘၣ်သ့ၣ်သ့ၣ် တယၢၢ်ဃၢတဘၣ်ဂီၢ်ဘၣ်တမံၤမံၤနီၤ, ဘျီခံနွံဘၣ်ဟဲက့ၤကဒါအိၣ်ဒီးက့ၤနီၤ, အဝဲ 2 လါနီၤ, 2 လါလံန့ၣ် အဝဲလဲၤစံးတၢ်အိၣ်ဆူၣ်အိၣ်ချ့တနံၣ်တဘျီန့ၣ် စးထီၣ်သးန့ၣ် ပှၤကဆဲးန့ၢ်အီၤ အဝဲကသံၣ်တြီတဒၢတၢ်ဆါထံဃီလီၤ, vaccine န့ၣ်မး, အဝဲ 4 လါ 4 လါပှဲၤထီၣ် အသးနံၣ် 4 လါပှဲၤထီၣ်န့ၣ် အဝဲကဘၣ်လဲၤထံၣ်လိာ်သး စံးတၢ်အိၣ်ဆူၣ်အိၣ်ချ့ဒီး အဝဲပှၤဆဲးန့ၢ်အီၤဒီး ကသံၣ်တြီတဒၢဒီး vaccine ဒီးနီၤ, ကကွဲးစ့မး ယကိးမုာ်လၢကကွဲးစ့, 6 လါနီၤ, သးနံၣ်ပှဲၤထီၣ် 6 လါန့ၣ် လဲၤစံးတၢ်အိၣ်ဆူၣ်အိၣ်ချ့ဒီး ထံၣ် doctor ဒီး အဝဲထိၣ်န့ၢ်အီၤနီၣ်ထီသ့ၣ်မတၤ ဝဲထိၣ်န့ၢ်အီၤ အဃၢသ့ၣ်မတၤ ဘျီဒီး ဝဲဆဲးကကွဲးစ့ဒီး 9 လါစံးတၢ်အိၣ်ဆူၣ်အိၣ်ချ့ဟီဒ်န့ၣ် ပှၤတ အဝဲဆဲးကကွဲးစ့ဘၣ် နာ်က့ဟီဒ်န့ၣ် အကြၢးဘၣ်လဲၤက့ၤ ဒ်သိးပှၤကထိၣ်နီၣ်ထီသ့ၣ်မတၤ အတၢ်နၢ်ပၢၢ်သ့ၣ်မတၤအိၣ် ထဲလဲၣ်လံလဲၣ် ပှဲၤသီသီဒီးအကြၢးဘၣ်နၢ်ပၢၢ်လံဧါနီၤ, မ့ၢ်ဟးသ့ၣ်မတၤသ့လံဧါနီၤ, အဝဲ ဘျီသးနံၣ်ပှဲၤထီၣ် 1 နံၣ်နီၤ 12 လါ ဘၣ်လဲၤဒီး လဲၤစံးတၢ်အိၣ်ဆူၣ်အိၣ်ချ့ ဘျီဝဲဆဲးန့ၢ်အီၤကကွဲးစ့ဒီးနီၤ ကသံၣ်တြီတဒၢတၢ်ဆါန့ၣ်, 15 လါသးနံၣ်န့ၣ်နီၤ 15 လါပှဲၤထီၣ် ဝဲလဲၤဒီး စံးတၢ်အိၣ်ဆူၣ်အိၣ်ချ့ လဲၤထံၣ် doctor ဒီး ဝဲဆဲးန့ၢ်အီၤကကွဲးစ့နီၤ, 18 လါနီၤ 18 လါပှဲၤထီၣ် ဘျီဒီး ဝဲဆဲးကကွဲးစ့ယဲ လဲၤစံးတၢ်အိၣ်ဆူၣ်အိၣ်ချ့, 24 လါနီၤ 24 လါဟီဒုးခီပညီ 2 နံၣ်န့ၣ်မး, 2 နံၣ်န့ၣ် လဲၤ နာ်က့အီၤပှၤတဆဲးကကွဲးစ့ဘၣ် ဖဲဖဲန့ၣ် တလိၣ်ဆဲးလၢၤဘၣ်, အဝဲ ပှၤကစံးန့ၢ်အနီၣ်ထီသ့ၣ်မတၤ နီၣ်ဒိၣ်ဘၣ်ဂီၢ်ကၢ် အလါ 30 နီၤ, ခီပညီ 2 နံၣ်ဒီးတဝာ်န့ၣ်မး ပှၤစံးတၢ်အိၣ်ဆူၣ်အိၣ်ချ့စ့ၢ်ကီးနီၤ ဝဲတဆဲးကကွဲးစ့ဘၣ်, မ့ၢ်တုၤလၢခံဘျီ 3 နံၣ် 4 နံၣ်မ့ၢ်ဧါ, 4 နံၣ်ဘျီဒုးန့ၣ် တနီၤနီၤဟီဒုးန့ၣ် အကလဲၤထီၣ် preschool အိၣ် အကလဲၤထီၣ် သငယ်ဒါနီၤ မိၤကၠိကၠိအသငယ်ဒါအကျါန့ၣ် အိၣ် အဝဲ 4 နံၣ် 5 နံၣ်ပပၢ်န့ၣ်န့ၣ် အဝဲသ့ၣ်ဟီဒုးန့ၣ် ဝၤက ဆဲးန့ၢ်အီၤကကွဲးစ့ဖဲန့ၣ်ဒီး အကစံးတၢ်အိၣ်ဆူၣ်အိၣ်ချ့ဖဲဖဲန့ၣ် လၢကၠိဂီၢ်သ့ၣ်မတၤ ကလိၣ်ဘၣ်ဝဲမးနီၤ, တုၤလၢ 7 တီၤဘျီဒုးန့ၣ် အဝဲကလဲၤစံးတၢ်အိၣ်ဆူၣ်အိၣ်ချ့ဒီး ဘျီအဝဲကဆဲးဝဲကကွဲးစ့စ့ၢ်ကီးနီၤ ကသံၣ်သရၣ်ကဆဲးန့ၢ်အကကွဲးစ့ဖဲဖဲန့ၣ်လီၤ, ကသံၣ်တြီတဒၢတၢ်ဆါန့ၣ်နီၤ. တုၤလၢအအိၣ်ဝဲ 16 နံၣ်ဘျီဒုးန့ၣ် အဝဲကလဲၤစံးတၢ်အိၣ်ဆူၣ်အိၣ်ချ့ ဘျီဒီးကသံၣ်သရၣ်န့ၣ် ကဆဲးန့ၢ်အီၤကကွဲးစ့ဖဲန့ၣ်ဒံးနီၤ. လၢခံဘျီန့ၣ် ကစံးကွၢ်ဝဲတနံၣ်တဘျီ တနံၣ်တဘျီ စံးကွၢ်တၢ်အိၣ်ဆူၣ်အိၣ်ချ့မးမးလီၤနီၤ. ပှၤကထိၣ်န့ၢ်အီၤ အနီၣ်ထီဘၣ်ဂီၢ်ယံာ်ဧါဒီး ဘၣ်သ့ၣ်သ့ၣ်တထီထီၣ်လၢၤဘၣ် ဘၣ်ဆၣ်နာ်က့အီၤကလဲၤဒံးနီၤ မ့ၢ်အဃၢသ့ၣ်မတၤဘၣ်ဂီၢ်ယံာ်ဧါ ဒ်သိးအကြၢးဘၣ်အသးနံၣ်ဃၢသ့ၣ်မတၤဒီး အကစၢ်ဘျီဒီး ဘၣ်သ့ၣ်သ့ၣ်အနီၣ်မ့ၢ်ဒိၣ်ထီၣ်ဒီးဘျီ ပှၤကစံးန့ၢ်အီၤအသွံၣ်သ့ၣ်မတၤနီၤ. အဃိန့ၣ် တနံၣ်ဒီးတဘျီပှၤစံးတၢ်အိၣ်ဆူၣ်အိၣ်ချ့မး တုၤလၢပှၤနီၣ်မ့ၢ်ဒိၣ်ထီၣ်သးပှၢ်လံကျါန့ၣ် သးပှၢ်ဟီၣ်ညါအိၣ်ထီၣ်လံကျါန့ၣ်ဟီ ပိာ်မုၣ်န့ၣ် ပှၤကစံးန့ၢ်အီၤဒၢလီၢ်ခိၣ်ထီၣ်နီၤ မ့ၢ်အဝဲ cancer အိၣ်ယံာ်ဧါ ယဲယဲန့ၣ်မးနီၤ အဝဲတၢ် တကးဒံးဘၣ် ပှၤကစံးန့ၢ်အီၤဒီး အနုၢ်သ့ၣ်မတၤ မ့ၢ်အချံအိၣ်ထီၣ်ယၢ် မ့ၢ်အဝဲ အဆါအိၣ်ယၢ် အဃိန့ၣ်န့ၣ် မ့ၢ်သ့ၣ်ညါဆိန့ၣ် အဂ့ၤလီၤမး အကဲဝဲတၢ်တြီတဒၢမးနီၤ. တၢ်တြီတဒၢဒ်သိးဒီးပသု တၢ်ပလီၢ်န့ၣ်ဧါ ဒ်သိးပသုတဘၣ်နးနးဒိၣ်ဒိၣ်တဂ့ၤ. ဘျီဒ်န့ၣ် လၢခံဘျီန့ၣ် ပကစံးဝဲ တနံၣ်တဘျီ တနံၣ်တဘျီ ပကစံးမးမးလီၤ. မ့ၢ်ဘၣ်ဃးဒီး စံးဒၢလီၢ်ခိၣ်ထီနီၤ ဘျီဒီးစံးနုၢ်သ့ၣ်မတၤဟီဒ်န့ၣ် ပကဘၣ်က့ၤစံးကဒါက့ၤဆံးယံာ်လဲၣ်ဟီဒ်န့ၣ် ဒိးသန့ၤဟီၣ်ဝဲသးလၢ ကသံၣ်သရၣ်နီၤ အဝဲကတဲပၠးဝဲလၢ တၢ်တဂၤ ပှၤဆါတဂၤအံၤ အကြၢးဘၣ်ဟဲက့ၤကဒါအံၤ ဒီးကး 3 နံၣ်ဧါ ဒီးကး 5 နံၣ်ဧါ ပတသ့ၣ်ညါဘၣ်မးနီၤ. အဝဲကွၢ်လၢအကတဲပၠးဝဲနီၤ တဂၤတဂၤတဒ်သိးဘၣ်အဃိန့ၣ် ဘျီဒီးတုၤလၢအသးနံၣ် 40 လံန့ၣ် အဝဲ 40 ဧါ 45 နံၣ်ဧါန့ၣ် တၢ်သ့ၣ်တဖၣ် အသးနံၣ်တဖၣ်န့ၣ်န့ၣ် အဝဲပှၤကစံးန့ၢ်အီၤလၢ အဝဲ mammogram မး တၢ်မၤလၢနုၢ်န့ၣ်မး စံးကွၢ်မ့ၢ် cancer အိၣ်ဧါတအိၣ်ဧါနီၤ. ဘျီဒ်န့ၣ် လၢခံဘျီဒ်န့ၣ် ကဘၣ်ဟဲက့ၤစံးကဒါက့ၤဆံးယံာ်လဲၣ်နီၤ ဒီးတၢ်မၤလၢနုၢ် အဝဲ ကသံၣ်သရၣ်လီၤ ကတဲပၠးနၤနီၤ ကတဲပၠးဟ့ၣ်ပသ့ၣ်ညါမးနီၤ. အဝဲတုၤလၢအသးနံၣ် 50 နီၤ 50 ဖီခိၣ်လံတကျါန့ၣ် အဝဲကသံၣ်သရၣ်န့ၣ် က order န့ၢ်အီၤလၢဘၣ်ဃးဒီး စံးတၢ်မၤလၢပှ့ၤသ့ၣ်မတၤန့ၣ်မး မ့ၢ် cancer အိၣ်ဧါတအိၣ်ဧါ ဟးဃု cancer လဲၤလဲၤလီၤ. တၢ်တုၤလၢ cancer ပတီၢ်ဘျီဘၣ်နးမး အဃိန့ၣ်န့ၣ် ဒ်သိးပမ့ၢ်သ့ၣ်ညါပလီၢ်ဆိအီၤဒီး အဂ့ၤဝဲလၢပဂီၢ်မး ပကယါဘျါန့ၢ်ညီညီမး ပကထုးထီၣ်န့ၢ်ဂီၤဝဲညီညီသ့ၣ်မတၤနီၤ သုတနးတဂ့ၤအဂီၢ်မးနီၤ. ဘျီဒီး အဝဲတၢ်အဃိန့ၣ်န့ၣ် လဲၤစံးတၢ်အိၣ်ဆူၣ်အိၣ်ချ့န့ၣ် ပထံၣ်ဝဲလၢ အကဲဝဲတၢ်လၢအရ့ဒိၣ်တခါန့ၣ်လီၤနီၤ. ဘၣ်မနုၤဖိသၣ်လၢ အအိၣ် 1 နွံ ဒီး 2 နွံနီၤ အသးနံၣ်န့ၣ် ပီၢ်ဟဲစံၣ်လီၤတၢ်ဆါဟံၣ်သီသီဒီး ကဘၣ်လဲၤထံၣ်ကသံၣ်သရၣ်လဲၣ်နီၤ ကဘၣ်လဲၤထံၣ် doctor လဲၣ်နီၤ. တၢ်ဖိသၣ်တဂၤဒီးတဂၤန့ၣ် အဝဲတဒ်သိးလိာ်သးဘၣ်နီၤ အဝဲကဘၣ်လဲၤထံၣ်ကဒါက့ၤဝဲကသံၣ်သရၣ်ဆိအိၣ်တနီၤ အဝဲလၢအခါဘၣ်မးအိၣ်တနီၤ လၢဆိတကျါန့ၣ်ဟီတထံၣ်န့ၣ် အကကဲသးလၢဘၣ်သ့ၣ်သ့ၣ်အဘ့ၣ်ဘီအါနီၤ အဝဲ အဘ့ၣ်ဘီမ့ၢ်အါဟီအိၣ်မ့ၢ်ယံၤဟီဒ်န့ၣ် အကဲဝဲဒၣ်လၢ မဟ့ၣ်အကဲဝဲဒၣ်သူၣ်တၢ်ဆါသ့မး ခါဆူညါန့ၣ်နီၤ အဝဲဘ့ၣ်ဘီဘျီဒီးမဲာ်ချံဘီအဝဲဒၣ်တကျါန့ၣ်န့ၣ် အဝဲကဲဝဲဒၣ်တၢ်ပလီၢ်မး အကိးဝဲဒၣ်လၢ jaundice မး အဝဲ မ့မ့ၢ်လၢခံထံၣ်တထံၣ်ဟီဒ်န့ၣ် ဘၣ်သ့ၣ်သ့ၣ်န့ၣ် ပှၤဖိသၣ်တဂၤန့ၣ်န့ၣ် အသးနံၣ်ဒီးအတယၢၢ်ဃၢန့ၣ် အတဘၣ်ဂီၢ်လိာ်သးဘၣ်အဃိန့ၣ် ကသံၣ်သရၣ်န့ၣ်ထံၣ်ဝဲလၢ အကြၢးဘၣ်လဲၤထံၣ်ကဒါက့ၤ ကသံၣ်သရၣ်လၢချ့ချ့ဆိဆိနီၤ ဒ်သိး အကြၢးဘၣ် အဃၢန့ၣ် ကြၢးဘၣ်ပှဲၤသီဒီးအအိၣ်ဖျဲၣ်လီၤဝဲသီသီလံနီၤ မ့တမ့ၢ်ဘၣ်တနီၤနီၤ မ့ၢ်တဂၤတလၢ အကြၢးဘၣ်ဟဲအါထီၣ်ကဒါပှဲၤပှဲၤအံၤလံယၤန့ၣ်မး အဝဲအဃိန့ၣ် အဖိသၣ်လၢအဝဲလိၣ်ဘၣ်တၢ်မၤစၢၤအါထီၣ်တကျါန့ၣ်န့ၣ် အဝဲတၢ်အိၣ်ဆူၣ်အိၣ်ချ့တဘၣ်ဂီၢ်ဘၣ်တကျါန့ၣ်န့ၣ် အဝဲကသံၣ်သရၣ်န့ၣ် ကထံၣ်အီၤလၢဘိးဘိးနီၤ ကထံၣ်အီၤလၢ လဲၤအဘျီအါတစဲးမးနီၤ အဃိန့ၣ် အဝဲသ့ၣ်န့ၣ် အကဲဝဲတၢ်လၢအရ့ဒိၣ်လၢပကလဲၤထံၣ်လိာ်သးဒီးကသံၣ်သရၣ်နီၤ. ဘၣ်မနုၤယကဘၣ်ဆဲးန့ၢ်ယဖိ အဝဲကးကွဲးစ့လဲၣ်နီၤ ကသံၣ်တြီတဒၢတၢ်ဆါန့ၣ် ဘၣ်မနုၤယကဘၣ်ဆဲးန့ၢ်ယဖိလဲၣ်နီၤ အဝဲ ဆဲးကးကွဲးစ့န့ၣ် အကဲဝဲတၢ်လၢအရ့ဒိၣ်တခါနီၤ ဒ်သိးကတြီတဒၢဃာ်န့ၢ်ဝဲနီၤ ကပလီၢ်န့ၢ်ဝဲ လၢပတဘၣ်တၢ်ဆူးတၢ်ဆါနးနးဒိၣ်ဒိၣ်မုၢ်မုၢ်တဂ့ၤအဂီၢ်နီၤ ဟ့ၣ်တၢ်ဒိလီၤဂာ်ဒ်သိး တမူးဖိတၢ်ထီၣ်ထးသ့ၣ်တဖၣ်န့ၣ် ဖဲအဝဲသ့ၣ်နီၣ်မ့ၢ်ဆံးခါမ့ၢ်ဘၣ်ဝဲန့ၣ် နးဒိၣ်မးန့ၣ်ဧါ အဃိန့ၣ် တၢ်သ့ၣ်တဖၣ်န့ၣ် ပလီၢ်ဃာ်ဒ်သိးအဝဲသ့ၣ်သုတဘၣ်တဂ့ၤအဂီၢ်နီၤ အဝဲကးကွဲးစ့ကမၤစၢၤဝဲသ့ၣ် ဘျီဒီး တကးဒံးဘၣ်န့ၣ် တၢ်ကူးဖးဒိၣ်နီၤ တၢ်ကူး ကူးမးကူးတကတၢၢ်လၢၤဘၣ် ကူးဖးထီတကျါန့ၣ်န့ၣ် အဝဲဒၣ်ကျါန့ၣ်န့ၣ် အကူပှၤဂၤသ့မး အဃိန့ၣ်န့ၣ် ပမ့ၢ်လဲၤဆဲးဘၣ်ကးကွဲးစ့လၢအဝဲသ့ၣ်နီၣ်ဆံးဆံးခါလံၤလံၤန့ၣ် အကဲဝဲတၢ်တြီတဒၢလၢ အဝဲသ့ၣ်ဂီၢ်မး သုတဘၣ်တဂ့ၤအဂီၢ်နီၤ အဝဲတကးဒံးဘၣ်န့ၣ် တၢ်ဆူးတၢ်ဆါလၢဒိၣ်ဒိၣ်မုၢ်မုၢ်နးနးကျါန့ၣ် သုတဘၣ်အဝဲသ့ၣ်တဂ့ၤအဂီၢ် အဃိန့ၣ်န့ၣ် ကးကွဲးစ့လဲၣ် အမ့ၢ်ဆဲးဘၣ်ဝဲန့ၣ် အဂ့ၤဒိၣ်ကတၢၢ်လီၤနီၤ အဝဲ doctor သ့ၣ်တဖၣ်န့ၣ် အဝဲကတဲပျးနၤလီၤ နမ့ၢ်လဲၤလၢအဝဲသ့ၣ်အိၣ်န့ၣ် အဝဲတဘျီဒီးတဘျီ နဘၣ်က့ၤဆဲးကးကွဲးစ့မတၤဒုလဲၣ်နီၤ အဝဲ အဘျုးလၢမတၤဒုအဂီၢ်လဲၣ် ကသံၣ်သရၣ် doctor သ့ၣ်တဖၣ်န့ၣ် အကစ့ပျးနၤလီၤ ဖဲနလဲၤန့ၣ် ဘျီနကဘၣ်ဟဲက့ၤဆဲးပှဲၤကဒါက့ၤဆံးယံာ်လဲၣ်သ့ၣ်တဖၣ်နီၤ နာ်က့အီၤဒီးနဆဲးကးကွဲးစ့ပှဲၤလံဧါတပှဲၤလံဧါန့ၣ် အဝဲကသံၣ်သရၣ်မုၣ်တကျါန့ၣ် အဝဲကတဲပျးဝဲလီၤနီၤ နကိး phone သံကွၢ်သ့လီၤနီၤ ကိး phone သံကွၢ်ဝဲသ့ၣ်ဘျီဒီး မ့ၢ်ယဆဲးကးကွဲးစ့ပှဲၤယၤ မ့ၢ်ယဖိလိၣ်ဘၣ်ဒံးဧါ ဘျီနဟဲက့ၤကဒါအဝဲသ့ၣ်မၤန့ၢ်နၤ appointment သ့နီၤ အဝဲ နာ်က့ညီနုၢ်န့ၣ်ဟီန့ၣ် ကသံၣ်သရၣ်န့ၣ် မၤန့ၢ်ဝဲ appointment လီၤ လၢကဟဲက့ၤဆဲးပှဲၤကသံၣ်မးမးနီၤ. တၢ်သံကွၢ်အိၣ်ထီၣ်ဒီးလၢ ပကသ့ၣ်ညါယၤလဲၣ်လၢပဖိန့ၣ် အကလိၣ်ဘၣ်ဒံးဆဲး ကာကွယ်ဆေး ယဲၢ်ဧါနီၤ, အဆဲးဝဲပှဲၤဧါတပှဲၤဧါနီၤ, အဝဲ ပကသံကွၢ်အီၤလၢ အဝဲတၢ်ဆါဟံၣ်သ့နီၤ, အဝဲသ့ၣ်န့ၣ်ကတဲပၠးဝဲနီၤ, အဝဲဒ်သိးသိးဒီး ပဖိဆဲး ကာကွယ်ဆေး မ့ၢ်တပှဲၤဘၣ်န့ၣ် အဝဲ doctor သ့ၣ်တဖၣ်န့ၣ် အဝဲကမၤပှဲၤထီၣ်ဝဲလီၤလၢပမ့ၢ်ဟဲက့ၤစံးကဒါအံၤ တၢ်အိၣ်ဆူၣ်အိၣ်ချ့ဒီးကးတဘျီန့ၣ်နီၤ, တကးဒံးဘၣ်နာ်က့ ပမ့ၢ်ဆဲးဖိလၢတၢ်ဆါဟံၣ်နာ်က့ အဝဲသ့ၣ်ကတဲပၠးဝဲသ့လီၤ လၢပကြၢးဘၣ်ဟဲက့ၤဆဲးကဒါအံၤဆံးယံာ်လဲၣ်, မ့ၢ်ဝဲပကအိၣ်ခိးလၢ ဟဲက့ၤဒီးမး ပကဆဲးပှဲၤထီၣ်ခိးဧါ ဘၣ်ဟဲက့ၤဆိဧါ, ပမ့ၢ်ပှၤဖိလၢလဲၤဟီၣ်ကၠိကျါန့ၣ်နာ်က့ အဝဲသ့ၣ်ကစ့ပၠးဝဲစ့ၢ်ကီးလီၤနီၤ, တၢ်ဆါလၢကၠိန့ၣ် ကသံၣ်သရၣ်မုၣ်လၢကၠိတကျါန့ၣ်နာ်က့ အဝဲကတဲပၠးဝဲလီၤလၢ ပဖိန့ၣ်ဆဲး ကာကွယ်ဆေး တပှဲၤဘၣ်န့ၣ်နီၤ, လၢတကးဒံးဘၣ်နာ်က့ လၢ ကျဲလၢအဂၤလၢပကသ့ၣ်ညါဒ်န့ၣ် လၢပဖိအဆဲး ကာကွယ်ဆေး ပှဲၤဧါတပှဲၤဧါဟီဒီး လၢ website န့ၣ်အိၣ်က့ၤ လၢ တၢ်ကရၢကရိတဒူၣ်တဒူၣ်န့ၣ် အဝဲသ့ၣ်တဲပၠးဝဲမး လၢဒ်သိး အဝဲ Nebraska immunization တၢ်တဒူၣ်န့ၣ်န့ၣ် အဝဲ ပမ့ၢ်ကွၢ်လီၤန့ၣ် ပကွဲးလီၤပမံၤဒီး ပစိၤစိၤနီၣ်ဂံၢ်သ့ၣ်မတၤန့ၣ် အဖျါထီၣ်ခဲလၢာ်လီၤမးနီၤ, အဃိန့ၣ် အကဲဝဲတၢ်လၢအရ့ဒိၣ်လၢပဖိဂီၢ်နီၤ, တြီတဒၢ တၢ်ဆူးတၢ်ဆါ တၢ်ဟူးတၢ်ဃၢ်သုတဘၣ်ဝဲညီညီတဂ့ၤ, ပဖိကအိၣ်ဆူၣ်အိၣ်ချ့အဂီၢ်နီၤ, အကဲဝဲတၢ်လၢအရ့ဒိၣ်လီၤနီၤ. ဘၣ်မနုၤပကဘၣ်လဲၤစံး pap smear လဲၣ်နီၤ, pap smear န့ၣ် အကဲဝဲပစံးပဒၢလီၢ်ခိၣ်ထီးမးနီၤ, အဝဲ ပစံးဝဲဒ်လဲၣ်န့ၣ် ခီပညီ လၢပမ့ၢ်လဲၤတၢ်ဆါဟံၣ်ဘျီန့ၣ် ကသံၣ်သရၣ်န့ၣ် အဝဲကမၢဝဲဒၣ် ပကဘၣ်ဘ့ၣ်လီၤခဲလၢာ်လီၤနီၤ ပှၤပိာ်မုၣ်နီၤ, အဝဲဘျီဒီး ပှၤကစံး ပှၤကဟံးန့ၢ်ဝဲဒၣ်လၢအဝဲ အ cell န့ၣ်မး cell လၢ ဒၢလီၢ်ခိၣ်ထီးပူၤန့ၣ် ခီပညီကပုၢ်နုာ်ဝဲဒီးထိၣ်ဒ့နီၤဘျီ ကကွၢ်ထီၣ်န့ၢ်ဝဲ အထံအချါဒီး အဝဲ အညၣ်အယဲၢ်ကျါန့ၣ်မး, ဘျီဒီး အဝဲကလဲၤစံးဝဲလၢ lab န့ၣ် ဒ်သိးဒီးကဃုကွၢ်ဝဲမ့ၢ် cancer အိၣ်ယၤ pre-cancer ကျါန့ၣ်မး မ့ၢ်အိၣ်ယၤနီၤ, အဝဲ တၢ်ဘၣ်မတၤလဲၣ် ပ cell သ့ၣ်တဖၣ်န့ၣ်နီၤ ပအယဲၢ်ကျါန့ၣ်မး cell ဆံးဆံးဖိပတထံၣ်ဘၣ်, နပှၤမ့ၢ်လဲၤစံးဝဲဒၣ်န့ၣ် ပှၤကသ့ၣ်ညါဝဲဒၣ်လီၤမးနီၤ, တၢ်ဆီတလဲသးအိၣ်ကဲထီၣ်သးသ့အဃိန့ၣ်န့ၣ် အဝဲပမ့ၢ်သ့ၣ်ညါဆိလၢ အကဲမတၤဒ်လဲၣ် ကသံၣ်သရၣ်န့ၣ် အဝဲသ့ၣ်ကတဲပၠးပှၤ ကဘၣ်ပလီၢ်ကလဲၣ် အကဘၣ်ဟ့ၣ်လီၤကသံၣ်မတၤဒ်လဲၣ် ဒ်သိးအကဘျါဆိဆိအဂီၢ်န့ၣ်, အဃိန့ၣ် အကဲဝဲတၢ်လၢအရ့ဒိၣ်လၢပကလဲၤစံးကွၢ်ပဒၢလီၢ်ခိၣ်ထီးနီၤ. ပမ့ၢ်တယါဘၣ်အီၤလၢအဘၣ်ဘျိးဘၣ်ဒါဘၣ်န့ၣ်နီၤ လၢ အဝဲကဲထီၣ်က့ၤဝဲ တၢ်ဆါဒိၣ်ဒိၣ်မုၢ်မုၢ် cancer သ့ဝဲန့ၣ်လီၤ. တၢ်သံကွၢ်ဒီးတဖျၢၣ်န့ၣ် ဘၣ်မနုၤပကဘၣ်လဲၤစံးကွၢ် colonoscopy လဲၣ်နီၤ, တၢ်မၤလၢစံးကွၢ်ပှ့ၤန့ၣ်နီၤ, အဝဲလၢပှ့ၤပူၤန့ၣ် colonoscopy န့ၣ် တၢ်မၤတခါန့ၣ် အဝဲမ့ၢ်ဝဲတၢ်လၢအရ့ဒိၣ်နီၤ လၢပကစံးကွၢ်အီၤ လၢပပှ့ၤအပူၤန့ၣ်နီၤ, ဒ်သိးပကဃုကွၢ်ဝဲ cancer သ့ၣ်တဖၣ်မ့ၢ်အအိၣ်က့ဧါနီၤ, ပပှ့ၤပူၤအပူၤလီၢ်အိၣ်ယဲၢ်နီၤ, ပမ့ၢ်သ့ၣ်ညါဆိဒီး ပကယါဘၣ်ဆိလၢကျဲလၢအဘၣ်ဘျိးဘၣ်ဒါနီၤ, အဝဲ တၢ်ဘၣ်မတၤလဲၣ်လၢပပှ့ၤပူၤန့ၣ် အကအိၣ်ဒီး ပညၣ်အဟဲဒိၣ်ထီၣ်ဧါ, ကအိၣ်ဒီး အဝဲပူၤလီၢ်ဘျီဒီးမၤဟ့ၣ်ပသွံၣ် ပအ့ၣ်ဆါလီၤလၢသွံၣ်ဧါ, ပတသ့ၣ်ညါဘၣ်မးနီၤ, အဝဲဒိးသန့ၤအသးလၢတဂၤတဂၤမ့ၢ်ဟဲထံၣ်ကသံၣ်သရၣ်ဘျီ အဝဲသ့ၣ် ပှၤကစံးန့ၢ်အီၤမးနီၤ, အဝဲ တနီၤနီၤဟီဒ်န့ၣ် မ့ၢ်တအဲၣ်ဒိးလဲၤထံၣ်လိာ်သးဒီး လဲၤဒိတၢ်မၤခဲဘၣ်, တၢ်ဘၣ်မနုၤလဲၣ် အဝဲတၢ်မၤတခါဘၣ်ကပုၢ်နုာ်ဝဲလၢ အခံပူၤန့ၣ်နီၤ, ဘျီဒီး ကလဲၤဝဲလၢအပှ့ၤသ့ၣ်တဖၣ်န့ၣ် တနီၤနီၤဟီန့ၣ် သူၣ်ဝဲဒၣ်လၢ တဘၣ်ဂီၢ်ဘၣ် လၢအဝဲသ့ၣ်ဂီၢ်န့ၣ် အဃိန့ၣ် အတစံးဝဲဘၣ်ဘူးနီၤ, ဘၣ်ဆၣ်သနာ်က့ အကအိၣ်ဒီး ပှၤစံးန့ၢ်လၢဘၣ်ဃးဒီး အအ့ၣ်န့ၣ်နီၤ, က့ၤစံးအ့ၣ်တနံၣ်ဘျီနံၣ်ဘျီ လၢအဝဲ မ့ၢ်အသွံၣ်အိၣ်ယၢ် မ့ၢ်အိၣ်ဒီး အဝဲ ကသံၣ်သရၣ်န့ၣ် ကဟ့ၣ်ကူၣ်ဝဲလၢ အဘၣ်သးမၢဝဲစံးတၢ်မၤတခါအံၤနီၤ, လၢကိးဝဲ colonoscopy တခါအံၤနီၤ, အဝဲ တချုးလၢ အဝဲစံးဘၣ်ဝဲဘၣ်ဟီဒ်န့ၣ် ပှၤလၢအစံးန့ၣ် ကဘၣ်မ့ၢ်ဝဲလၢပှၤလၢ အသးနံၣ် 50 ဆူဖီခိၣ်တကျါန့ၣ်လီၤနီၤ, အဝဲသ့ၣ်ကစံးန့ၢ်ဝဲ, ဘၣ်မနုၤလဲၣ် insurance ကစးထီၣ် cover လၢန့ၣ်, မ့တမ့ၢ်ဘၣ်ဟီပှၤလၢ အဆွေမျိုးမ့ၢ်ဂ့ၤ အအိၣ်တဆူၣ်တချ့ဘၣ်တကျါန့ၣ်နီၤ, အဝဲလၢပူၤကွံာ်အိၣ်ဘၣ်ဒီး cancer လၢဘၣ်ဃးဒီးပှ့ၤတကျါန့ၣ် အဝဲသ့ၣ်န့ၣ် နာ်က့ကသံၣ်သရၣ်န့ၣ် ကထံၣ်ဝဲလၢအရ့ဒိၣ်လၢအကြၢးဘၣ်စံးဝဲဆိနီၤ, တချုးလၢ 50 ဘၣ်နာ်က့ ကြၢးဘၣ်စံးလံမ့ၢ်နီၤ. အဃိန့ၣ် အကဲဝဲတၢ်လၢအရ့ဒိၣ်တခါစ့ၢ်ကီးနီၤ, ပသးပ့ၤနီၣ်တသ့ဘၣ်နီၤ, colonoscopy န့ၣ်မ့ၢ် တၢ်မၤလၢစံးကွၢ်ပပှ့ၤတခါန့ၣ်နီၤ. ပမုၢ်လၢ်လၢ တၢ်ဂ့ၢ်ခိၣ်တီတနံၤညါအံၤလၢဘၣ်ဃးဒီးအဝဲစံးတၢ်အိၣ်ဆူၣ်အိၣ်ချ့တနံၣ်တဘျီနီၤ, လၢစးထီၣ်လၢအိၣ်ဖျဲၣ်လီၤတုၤလၢသးပှၢ်န့ၣ်နီၤ, အကကဲဘျုးဝဲလၢပှၤကွၢ်တၢ်ဖိနီၤ, ဒ်သိးဒီးကက့ၤသူက့ၤဝဲလၢ တၢ်အိၣ်မူခါဆူညါကသ့အဂီၢ်န့ၣ်လီၤနီၤ. မိၢ်ပၢ်သ့ၣ်တဖၣ်နီၤ ကြၢးဘၣ်လၢမၤသကိးတၢ်ဒီး doctor ဒီး nurse သ့ၣ်တဖၣ်နီၤ, ခီမးပကလဲၤယံၤပဖိလၢ ကလဲၤထံၣ်လိာ်သးဒီး ကသံၣ်သရၣ်ဘျီဒီး အဝဲသ့ၣ်ကစံးဘၣ်ဝဲတၢ်အိၣ်ဆူၣ်အိၣ်ချ့နီၤ, ဒ်သိးဒီး ကကွဲးစ့ ကသံၣ်တြီတဒၢတၢ်ဆါသ့ၣ်မတၤ အဝဲသ့ၣ်ကဒိးန့ၢ်ဘၣ်ဝဲပှဲၤပှဲၤအဂီၢ်နီၤ. အဃိန့ၣ်န့ၣ် တနံၣ်တဘျီစံးတၢ်အိၣ်ဆူၣ်အိၣ်ချ့န့ၣ် အဝဲဟ့ၣ်ကူၣ်ဝဲဒၣ်လၢအဂ့ၤဒိၣ်မးလၢပကလဲၤန့ၣ်လီၤနီၤ. ယမုၢ်လၢ်လၢတၢ်ဂီၤမူတခါအံၤနီၤ, တၢ်ဂ့ၢ်ဘၣ်ဃးလၢ စံးတၢ်အိၣ်ဆူၣ်အိၣ်ချ့တနံၣ်တဘျီ စးထီၣ်လၢအိၣ်ဖျဲၣ်လီၤတုၤလၢသးပှၢ်န့ၣ်နီၤ, စံးတၢ်အိၣ်ဆူၣ်အိၣ်ချ့ video တခါအံၤ တၢ်ဂ့ၢ်တၢ်ကျိၤန့ၣ် အဝဲကဟ့ၣ်ဝဲတၢ်မၤလိလၢ ဒ်သိးသိးကမၤစၢၤဘၣ် ပပှၤဟံၣ်ဖိဃီဖိမ့ၢ်ဂ့ၤ, ပပှၤတဝၢပူၤမ့ၢ်ဂ့ၤ, အဝဲကန့ၢ်ကအိၣ်ဒီးတၢ်အိၣ်ဆူၣ်အိၣ်ချ့နီၤ, ကကဲထီၣ်အံၤပှၤလၢအအိၣ်ဒီးတၢ်အိၣ်ဆူၣ်အိၣ်ချ့မ့ၢ်နီၤ. ပှၤလၢအမ့မ့ၢ်အဲၣ်ဒိးသ့ၣ်ညါအါထီၣ်ဘၣ်ဃးဒီး စံးတၢ်အိၣ်ဆူၣ်အိၣ်ချ့သ့ၣ်တဖၣ်, ဘၣ်ဃးဒီးတၢ်အိၣ်ဆူၣ်အိၣ်ချ့သ့ၣ်တဖၣ်, အဝဲဝံသးစူၤနီၤ ဆဲးကျိးဘၣ်ဖဲ KSN အ website နီၤ, မ့တမ့ၢ်ဘၣ်န့ၣ်ဖဲ Facebook နီၤ, KSN အ Facebook နီၤ, လဲၤကွၢ်ဖဲဖဲန့ၣ်နီၤ, လဲၤဃုသ့ၣ်ညါဖဲဖဲန့ၣ် အဝဲတၢ်ဂ့ၢ်သ့ၣ်တဖၣ်အိၣ်ဝဲမ့ၢ်မ့ၢ်ကလံၤလီၤနီၤ. တကးဒံးဘၣ်ပှၤလၢအဝဲမ့ၢ်ဘၣ်သး ဟ့ၣ်ကူၣ်ဟ့ၣ်ဖးဝဲနီၤ, မ့ၢ်ဘၣ်သးဟ့ၣ်မၤလိအါထီၣ်မတၤဒုလဲၣ်နီၤ, ပကတဲသကိးအါထီၣ်တၢ်ဂ့ၢ်မတၤဒုလဲၣ်လၢမ့ၢ်ဘၣ်သးသ့ၣ်ညါအါထီၣ်ဝံသးစူၤနီၤ, comment လီၤဖဲတၢ်ဖီလာ်နီၤ, ပကမၤဂ့ၤ ပကြၢးဘၣ်မၤဂ့ၤထီၣ်မတၤဒုလဲၣ် ကွဲးလီၤဟီနီၤ, ติชม မး ခီပညီ ကတဲလၢလိၣ်ဘၣ်ဂ့ၤထီၣ်မတၤဒုလဲၣ် ကပတြၢၤဧါ, ကွၢ်လၢကတဲန့ၣ် နစဲးဖဲလဲၣ်ခါ လီၤနံၤဖဲလဲၣ်ခါနီၤ, ဝံသးစူၤကွဲးလီၤဖဲတၢ်ဖီလာ်န့ၣ်နီၤ comment နီၤ. နမ့ၢ်ထံၣ်လၢ video တခါအံၤ အကဲဘျုးလၢနသုဂီၢ်န့ၣ် ဝံသးစူၤနီၤ, ဝံသးစူၤ like ဒီး share နီၤ, တၢ်ဘျုးဒိၣ်မးလၢနကွၢ်ပ video တနံၤညါအံၤနီၤ, မ်နကမၤန့ၢ်အီၣ်ကဲပူၤဒုၣ်ပူၤဒါတက့ၢ်. တၢ်ဘျုး.